ကဲ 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 နၤလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြး တမူတကိးသ့ၣ် တနၤညါအိၣ်ဒီးတၢ်ကစီၣ်တခါ, တၢ်ကစီၣ်တခါန့ၣ် အဃာ်ဝဲဒၣ်ဒီးလၢ รถถังจิตรเมืองนนท์ ပှၤထိဖိနီၤ ပှၤထိဖိလၢအမံၤဒိၣ်တဂၤ ဒီးပှၤအါဒံအါဂၤဒုးသ့ၣ်ညါအီၤလီၤ. မ့ၢ်ပှၤတဂၤလၢထိဒုး ပှ့ၤဒိၣ်မးပှၤတဂၤအံၤ, ပှ့ၤဒိၣ်မး ပှၤတနၢၤကြီကြီဘၣ် ဒီးအတစိကြီကြီဘၣ်. ဘၣ်ဆၣ်သနာ်က့ ဖဲအပူၤကွံာ်န့ၣ်ဒီး အဝဲလဲၤထီၣ်ထိဝဲဒၣ်ဒီး ထါက့ရူၣ်နီၤ, အဝဲစူဝဲဒၣ်, ဒီးတၢ်တဘျီန့ၣ် ပှၤအါဒံအါဂၤနီၤ တစဲးဝဲဒၣ်ဘၣ်. ခီဖျိလၢအပူၤကွံာ်န့ၣ် รถถังจิตรเมืองนนท์ န့ၣ် အဝဲဒၣ်မ့ၢ်ပှၤတဂၤလၢယိၤတဲဝဲဒၣ် ขัดวินัย ဒ်သိးလၢအဝဲမံၤဒိၣ်ဝံၤဘျီန့ၣ်ဒီး အတဘၣ်သးကၠီၣ်လိအသးဒိၣ်ဒိၣ်ဘၣ်. အဝဲလဲၤလၢအကစၢ်ကျိၤကျါန့ၣ် ခီဖျိလၢအတၢ်ပာ်ဒိၣ်သးအဃိ အဝဲစူဝဲဒၣ် ထါက့ရူၣ် ဒီးတကးဒံးဘၣ်န့ၣ်ဒီး အပူၤကွံာ်န့ၣ် ONE Championship န့ၣ် လဲၤတၢၢ်ဝဲဒၣ် รถถังနီၤ ဘၣ်ဃးဒီးတၢ်မူၤတၢ်ရၢ်န့ၣ် တဘျုးခါညါ တမူတကိးသ့ၣ်, ဒီးကအီၣ်လီၤဝဲဒၣ်န့ၣ် အကကွဲၢ်န့ၣ်လၢအကယၤညါ, ဘၣ်ဆၣ်သနာ်က့ အသုးန့ၣ်ဒီးလၢခံန့ၣ် ဟဲက့ၤကတိၤသကိးက့ၤတၢ် ဟဲက့ၤမၤနၢ်ပၢၢ်လီၤက့ၤသးနီၤ လၢ ONE Championship ဒီး รถถังจิตรเมืองนนท์ န့ၣ် ဘၣ်ဃးဒီးလၢတၢ်ဘံဘူစၢၤသၢ ဘၣ်ဃးဒီးလၢတၢ်ဘၣ်ဂ့ၤကိးတၢ်ဖ့ၣ်ဆၢသ့ၣ်တဖၣ်န့ၣ် ဒီးလၢခံန့ၣ်ဒီး နၢ်ပၢၢ်လီၤက့ၤသးဝံၤဘျီန့ၣ်ဒီး ပျၢ်လီၤက့ၤတၢ်ကမၣ်, ပျၢ်လီၤက့ၤသးတၢ်ကမၣ် တဟံးလီၤသးတၢ်ကမၣ်ဘၣ် ဒီး ဆိကမိၣ်သးကဝံၤဖဲန့ၣ်လီၤ. တၢ် รถถัง န့ၣ် တဲဝဲဒၣ်လၢ တဟဲက့ၤထိလၢၤဘၣ်မး လၢ ONE Championship န့ၣ်, ဘၣ်ဆၣ်သနာ်က့တနံၤညါအံၤ 23 သီ တမူတကိးသ့ၣ်, တၢ်ကစီၣ်တဘျုးသန့ၤယၤပာ်ဖျါထီၣ်ဝဲဒၣ်လၢ รถถังจิตรเมืองนนท์ န့ၣ် အဝဲကဟဲက့ၤထိဒီးလၢ ONE တဘျီကဒီး, အသုးသ့ၣ်တဖၣ်န့ၣ်ဒီး ကွဲးလီၤဝဲဒၣ်လံာ်တၢ်အၢၣ်လီၤအီလီၤဝံၤလံ ယိၤတဲဝဲဒၣ်လၢ สัญญา ဝံၤလီၤတ့ၢ်လီၤဆဲးလံ တမူတကိးသ့ၣ် မ့မ့ၢ်လၢ รถถัง manager ယိၤကိးဝဲဒၣ်လၢ ผู้จัดการ န့ၣ် တဲဝဲဒၣ်လၢပှၤ ပှၤဝဲန့ၣ်န့ၣ် လၢအပူၤကွံာ်န့ၣ်ဒီး သးပျၢ်အီၤမး, သးမၢဝဲဒၣ်ပှၤလၢအအိၣ်လၢ social media ပူၤသ့ၣ်တဖၣ်ဒီး ပှၤလၢအအိၣ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ် ကံၣ်ညီၣ်အီၤ, ယိၤတဲဝဲဒၣ်လၢ สั่งสอน หรือลงโทษ ဒီးခဲခဲအံၤန့ၣ်ဒီး ဘၣ်ဒီးပှၤဝဲန့ၣ် ကဒိးန့ၢ်ဘၣ်တၢ်မၤလိလံ. စးထီၣ်တနံၤညါဒီးခါဆူညါန့ၣ်ဒီး သးကမၤလိထီၣ်က့ၤ รถถังจิตรเมืองนนท์ အကျဲတစဲးဖိ, ခီဖျိလၢပှၤဝဲန့ၣ် လၢအပူၤကွံာ်န့ၣ်ဒီး ဒ်သိးလၢယတဲန့ၣ် ပှၤဝဲန့ၣ် အတစူညီညီဘၣ်, ပှၤတနၢၤညီညီစ့ၢ်ကီးဘၣ်. ဒီးအ ผู้จัดการ တဂၤန့ၣ် တဲဝဲဒၣ်လၢကဘၣ်မၢ รถถัง ဟဲက့ၤဆၢထၢၣ်က့ၤလၢအလီၢ်မံန့ၣ် ဒ်သိးလၢအပူၤကွံာ်န့ၣ်လီၤ. အဝဲန့ၣ်ဒီး ပသးခုစ့ၢ်ကီးလီၤ. နီၢ်ကီၢ်ညါန့ၣ် ယကွၢ် รถถังจิตรเมืองนนท์ รถถังจิตรเมืองนนท์ အတၢ်ထိန့ၣ် ယကွၢ်မုာ်စ့ၢ်ကီး တမူတကိးသ့ၣ် အဝဲမ့ၢ်ပှၤတဂၤလၢထိန့ၣ် ပှၤကျဲၤသူၣ်ကျဲၤသးဂ့ၤမးနီၤ မၤဟူးဒီးဖိသၣ်ခံ ဟဲ ဟဲန့ၣ် ပှၤဆိၣ်ကျံဃီဒီး ယဆိကမိၣ်သးတမူတကိး အါဒံအါဂၤန့ၣ် ကွၢ်အီၤကမုာ်စ့ၢ်ကီးလီၤ. တကးဒံးဘၣ် ပှၤဝဲန့ၣ် အ fan club အိၣ်အါမးနီၤ လၢကီၢ်ချၢန့ၣ် ဒီဒူၣ်ဒီထၢညါ, ယထံၣ်လၢ ယိၤအပှၤမံၤဒိၣ်လဲၤဟးဝဲဒၣ်တဂၤလၢကီၢ်ချၢန့ၣ်, ပှၤလၢအကဲ เด็กเสิร์ฟ မးနီၤ လၢ ร้านอาหาร န့ၣ် တဲဝဲဒၣ် နသ့ၣ်ညါန့ၣ်န့ၣ်ဧါ รถถังဧါ, ဒီးယိၤအပှၤမံၤဒိၣ်တဂၤန့ၣ် တဲဝဲဒၣ်သးသ့ၣ်ညါဝဲ รถถัง န့ၣ်, သးသ့ၣ်ညါဝဲ, ဝံၤလီၤန့ၣ်ဒီး အဝဲထိအိၣ် รถถัง မ့ၢ်တဲဒၣ်ဒီး เด็กเสิร์ฟ တဂၤန့ၣ်, เด็กเสิร์ฟ တဂၤန့ၣ်ဒီး ပှၤသးခုတပှၢ်နီၤ တဲဝဲဒၣ်ပှၤသးသးခုဒိၣ်မးလၢသးတဲဘၣ်တၢ်လၢသး idol, idol รถถังจิตรเมืองนนท์, တၢ်လၢ รถถังจิตรเมืองนนท์ န့ၣ် ဒ်သိးလၢယတဲလီၤ မ့ၢ်ပှၤတဂၤလၢပှၤအါဒံအါဂၤ ကွၢ်အထိမုာ်နီၤ တမ့ၢ်ထဲလၢယိၤကီၢ်ဘၣ် ပှၤကီၢ်ချၢန့ၣ်က့ၤကွၢ်မုာ်ခဲလၢာ်လီၤ. Okay အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်လၢမုၢ်တနၤညါအံၤ တၢ်ဘျုး.